ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 18 သီ 2020 နီၤ, live ကါဒီးအသီတဘျီလၢတၢ်ကစီၣ်ဆူညါတခါနီၤ. ဒီးပှၤလၢ သုကွၢ်တၢ်ဖဲအကျါန့ၣ်နီၤ, ပှၤလၢအနီၢ်ဆံးခါန့ၣ် ဆိကမိၣ်ပှၤလၢမ့ၢ်ဒိၣ်ထီၣ်န့ၣ် သးလီကဲထီၣ်ဝဲဒၣ်အဝဲန့ၣ် lawyer မ့ၢ်နီၤ, စံၣ်ညီၣ်ကွီၢ်သ့ၣ်မတၤသ့ၣ်အိၣ်ပှဲၤဂၤလဲၣ်နီၤ. ယၤန့ၣ်ထီဘိန့ၣ် ယဘၣ်သးကဲ lawyer နီၤ, ဒီးလၢညါန့ၣ် ယပာ်တီဝဲဒၣ် Vienna ခွါတဂၤန့ၣ် ယညံတၢ်ဆူၣ်မးနီၤ, မ့ၢ်တဲန့ၣ် ယမ့ၢ်တနၢၤန့ၣ် သးတမ့ၢ်တဲဒၣ်မ့ၢ်နီၤ, နၤအံၤနညံတၢ်ဆူၣ်မးနီၤ, ဘၣ်လဲၤကဲ lawyer မ့ၢ်နီၤ. ထီဘိန့ၣ် နဃုဝဲဒၣ် တၢ်ဂ့ၢ်တၢ်ကျိၤလၢ ပတဲတၢ်လၢ prove your point မ့ၢ်နီၤ. အဃိသတးန့ၣ် okay အဝဲန့ၣ်တမ့ၢ်တၢ်ကစီၣ်ဘၣ်. တၢ်ကစီၣ်န့ၣ်နီၤ, တနံၤညါအံၤန့ၣ်နီၤ, ကီၢ်အမဲရကၤနီၤ အဆၣ်လုၢ်ဒိၣ်ပှ့ၤဒိၣ်တဖျၢၣ်နီၤ, လီၤဆူကွံာ်မ့ၢ်နီၤ, အဝဲလၢအမ့ၢ်ဝဲဒၣ်နီၤ US နီၤ Supreme Court Justice မ့ၢ်နီၤ, Supreme Court န့ၣ် ကွီၢ်ဘျီထီကတၢၢ်နီၤ, အဝဲန့ၣ်အစံၣ်ညီၣ်ကွီၢ်လၢအမ့ၢ်ဝဲဒၣ် Ruth Bader Ginsburg နီၤ, အဝဲန့ၣ်အပိာ်မုၣ်မ့ၢ်နီၤ Ruth နီၤ, ဒီးအဝဲသံဝဲဒၣ်လၢအသးနံၣ် 87 နံၣ်နီၤ, အဝဲမၤတၢ်တုၤအသံတစုလီၤမ့ၢ်နီၤ. အဃိသတးန့ၣ် အဝဲသံဝဲဒၣ်လၢအသးနံၣ်ဝဲဒၣ် 87 နံၣ်နီၤ. ဒီးတနံၤညါအံၤန့ၣ်နီၤ, တဲဝဲဒၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပိာ်မုၣ်စဲးနီၣ်တဂၤလၢအမ့ၢ်ဝဲဒၣ် ကီၢ်အမဲရကၤကွီၢ်ဘျီထီကတၢၢ်နီၤ, အဝဲန့ၣ်စံၣ်ညီၣ်ကွီၢ်တဂၤနီၤ, လၢအမ့ၢ်ဝဲဒၣ်ပှၤလၢအဂဲၤလိာ်တၢ်လၢပိာ်မုၣ်အဂီၢ်ဒီးတၢ်သဘျ့အဂီၢ်စ့ၢ်ကီးန့ၣ်နီၤ, သံဝဲဒၣ်ဖဲလၢအသးနံၣ် 87 နံၣ်နီၤ. ဒီးတဲဝဲဒၣ်အသံခီဖျိဝဲဒၣ်လၢ metastatic pancreas cancer မ့ၢ်နီၤ. Pancreas cancer န့ၣ် အကဲဝဲဒၣ် cancer လၢအကဲထီၣ်ဝဲဒၣ်လၢအဝဲန့ၣ် ဘူးဝဲဒၣ်လၢသူၣ်သ့ၣ်ကလ့ၣ်သ့ၣ်အိၣ်တၢ်လီၢ်ဖဲန့ၣ်မ့ၢ်နီၤ. ဒီးတဲဝဲဒၣ်နီၤ, တနံၤညါအံၤန့ၣ် အဝဲအသးသမူဟးထီၣ်ဝဲဒၣ်လၢနီၤ အဟံၣ်လၢအအိၣ်ဝဲဒၣ်လၢ Washington DC နီၤ, ဒီးအိၣ်ကဝီၤဃာ်ဒီးအဟံၣ်ဖိဃီဖိသ့ၣ်တဖၣ်နီၤ, အသးသမူဟးထီၣ်ဝဲဒၣ်လၢ တနံၤညါအံၤဘၣ်သ့ၣ်သ့ၣ် ဟါလီၤခီ evening မ့ၢ်နီၤ, ဟါလီၤခီကဲနီၤ. ဒီးယထံၣ်ဝဲဒၣ်လၢတၢ်ကစီၣ်ဟဲထီၣ်လၢ Facebook ဒီး ယသကိးသ့ၣ်မတၤသ့ၣ် ကလီၤဝါသ့ၣ် share ဝဲန့ၣ် ကဘၣ်လၢမုၢ်ဃ့ၢ်လီၤဖဲန့ၣ်မ့ၢ်နီၤ. အဃိသတးန့ၣ် ဆိကမိၣ်ဝဲသံလၢမုၢ်ဃ့ၢ်လီၤဖဲန့ၣ်နီၤ. ဒီးတနံၤညါအံၤန့ၣ်နီၤ, အဝဲန့ၣ် ကွီၢ်ဘျီထီကတၢၢ်နီၤ, အခိၣ်ဒိၣ်ကတၢၢ်လၢအမ့ၢ်ဝဲဒၣ်နီၤ Justice John Robert နီၤ, John Robert ဒ်န့ၣ်နီၤ, တဲဝဲဒၣ်လၢတနံၤညါအံၤန့ၣ်နီၤ, ပထံကီၢ်ဝဲအံၤန့ၣ်နီၤ, အဝဲန့ၣ် အိၣ်ဒီးအဝဲန့ၣ် တၢ်လီၤမၢ်ဖးဒိၣ်လၢအမ့ၢ်ဝဲဒၣ်နီၤ, ပှၤလုၢ်ဒိၣ်ပှ့ၤဒိၣ်လၢတၢ်စံၣ်စိၤပူၤတဂၤနီၤ. အဃိသတးန့ၣ် အဝဲအသးနံၣ် 87 နံၣ် စိၤဒီးအဝဲအိၣ်မူဘၣ်နံၣ်ဖးယံာ်ညါမ့ၢ်နီၤ. ဒီးတဲဝဲဒၣ်နီၤ, ပဝဲလၢ Supreme Court န့ၣ်နီၤ, အဝဲန့ၣ် ပှၤလၢ ပတဲတၢ်လၢပမၤတၢ်ဒီးအီၤနီၤ, လၢအဟ့ၣ်ဆူၣ်ထီၣ်ပဂံၢ်ပဘါတဂၤနီၤ, သးသမူဟးထီၣ်ကွံာ်နီၤ, စူးကွံာ်အသးအဃိသတးန့ၣ်နီၤ, ပသူၣ်အုးသးအုးလၢအဝဲဒၣ်အဂီၢ်နီၤ, ဃုာ်ဒီးဟံၣ်ဖိဃီဖိနီၤ. ဒီးလၢအဝဲန့ၣ်ဟံၣ်ဝါနီၤ, ဟံၣ်ဝါဒီးလၢအဝဲန့ၣ်ပဒိၣ်တၢ်သူၣ်ထီၣ်တဖၣ်န့ၣ်နီၤ, တနံၤညါအံၤန့ၣ်နီၤ, အဝဲသ့ၣ်တဖၣ် သူၣ်လီၤဝဲဒၣ်နီၣ်တယၢ် အဝဲန့ၣ်တကုၢ်ဖိမ့ၢ်နီၤ, လၢအဝဲန့ၣ် လၢပာ်ဖျါထီၣ်ဝဲဒၣ်လၢတၢ်သူၣ်အုးသးအုးနီၤ, လၢအဝဲန့ၣ် ပှၤလုၢ်ဒိၣ်ပှ့ၤဒိၣ်တဂၤနီၤ, လၢအမၤတၢ်လၢပဒိၣ်အဝဲန့ၣ်နီၤ, ကွီၢ်ဘျီဖးဒိၣ်တဂၤအံၤန့ၣ်နီၤ, အသးသမူဟးထီၣ်နီၤ, တဲဝဲဒၣ်နီၤ, ပှၤလၢအကယၤသ့ၣ်တဖၣ်နီၤ, ပာ်ဖျါထီၣ်အသးလၢနီၤ Supreme Court နီၤ, ကွီၢ်ဘျီဖးဒိၣ်အမဲာ်ညါမ့ၢ်နီၤ, လၢအဝဲန့ၣ် ပှၤလၢအပာ်ဖျါထီၣ်အသးန့ၣ်နီၤ, ပာ်ဃုာ်စ့ၢ်ကီးဝဲဒၣ်လၢပှၤဂဲၤထံဂဲၤကီၢ်သ့ၣ်တဖၣ်နီၤ, politicians နီၤ, celebrities နီၤ, ပှၤလၢအမံၤဟူသၣ်ဖျါသ့ၣ်တဖၣ်နီၤ, ဒီးပှၤလၢအဝဲန့ၣ်အကဲဒၣ် athletes နီၤ, ဒ်သိးပှၤအမဲရကၤန့ၣ် ပှၤလၢအမံၤဒိၣ်အကျါန့ၣ် ပာ်ဃုာ်စ့ၢ်ကီးဒ်သိးပှၤ အဝဲန့ၣ် volleyball သ့ၣ် မတၤဒ်လဲၣ် football သ့ၣ်နီၤ, ပှၤဂဲၤတၢ်ဒူၣ်န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်တၢ်သးအုးနီၤမ့ၢ်နီၤ, လၢအဝဲန့ၣ်တၢ်သဘျ့နီၤ အတၢ်ပနီၣ်လၢအမ့ၢ်ဝဲဒၣ်နီၤ Justice Ruth စူးကွံာ်သးအဝဲန့ၣ် အနံၣ်မ့ၢ်နီၤ, ဒီး Justice အဝဲန့ၣ် Ginsburg န့ၣ်မ့ၢ်နီၤ, အမံၤလၢ last name အဒ် Ginsburg မ့ၢ်နီၤ, အဝဲန့ၣ်နီၤ တဲဝဲဒၣ်လၢသးအိၣ်မူပူၤန့ၣ်မ့ၢ်နီၤ, အဝဲဂဲၤလိာ်ဝဲဒၣ်လၢပိာ်မုၣ်တၢ်ခွဲးတၢ်ယာ်နီၤ, ဒီးလၢတၢ်သဘျ့အဂီၢ် တၢ်တီတုၤသိအဂီၢ်, ဒီးပိာ်မုၣ်တဖၣ်ကအိၣ်ဒီးတၢ်စံၣ်ညီၣ်ဆၢတဲာ်ဝဲဒၣ်အဘူၣ်တီၢ်အဂီၢ်နီၤ, ဒီးအဝဲန့ၣ်နီၤ ဘၣ်တၢ်ဃုထၢထီၣ်လၢအကကဲထီၣ်ဝဲဒၣ်အဝဲန့ၣ် Supreme Court အဝဲန့ၣ် စံၣ်ညီၣ်ကွီၢ်တဂၤန့ၣ်နီၤ, လၢအဝဲန့ၣ် ကီၢ်ခိၣ်လၢအမ့ၢ်ဒၣ် Bill Clinton မ့ၢ်နီၤ လၢ 1993 ဖဲန့ၣ်နီၤ, ဒီးစးထီၣ်လၢ 1993 လံၤလံၤနီၤ တုၤလီၤလၢခဲအံၤန့ၣ်နီၤ အဝဲမၤဝဲ အဝဲမၤတၢ်လၢအဝဲန့ၣ် ကွီၢ်ဘျီၣ်ထီကတၢၢ်လၢကီၢ်အမဲရကၤပူၤနီၤ, ဒီးတဲဝဲဒၣ်လၢအပူၤကွံာ်တနံၣ်န့ၣ်နီၤ အဝဲန့ၣ် အဝဲဒိးန့ၢ်ဘၣ်ဒၣ်တၢ် cancer န့ၣ်ဖးယံာ်လံမ့ၢ်နီၤ, ဘၣ်ဆၣ်ဒီးနီၤ လၢအဝဲန့ၣ် စးထီၣ်ဒၣ်လၢလါ July ဖဲန့ၣ်န့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢအဝဲအိၣ်ဘှံးသးဝဲဒၣ်လၢ chemotherapy အီၤမ့ၢ်နီၤ, chemotherapy န့ၣ် အကဲဝဲဒၣ် ယတသ့ၣ်ညါဘၣ် တဘၣ်အိၣ် cancer ခွံကလးလီၤ, တဆၢမုၢ်လၢ်လၢပှၤဘၣ်နီၤဘၣ် အကဲဝဲဒၣ်ဒ်သိးပှၤဃိနၤဝဲ အကဲဝဲဒၣ်ပှၤမၤသံဝဲဒၣ် cancer အဃၢ်မ့ၢ်နီၤ, တၢ်ခါန့ၣ် ပှၤဃၢနၤလၢဒါမ့ၢ် ကန့ၣ်ပိာ်စးမ့ၢ်နီၤ, ဒီးအဝဲလဲၤခီဖျိဒၣ် chemotherapy နီၤ စးထီၣ်ဝဲဒၣ်လၢလါ July နီၤ, အဃိသတးန့ၣ် တဲဝဲဒၣ်လၢတၢ်ဃုထၢလၢအဝဲန့ၣ် တနံၤညါအံၤန့ၣ်နီၤ ကတုၤအဂီၢ်န့ၣ် အိၣ်တ့ၢ်ဒၣ်အဝဲန့ၣ် 6 နွံလီၤမ့ၢ်နီၤ, 6 နွံလီၤ ဘၣ်ဆၣ်ဒီးနီၤ အဝဲလဲၤခီဖျိတတုၤဘၣ်နီၤ, အဝဲသးသမူဟးထီၣ်မ့ၢ်နီၤ, အဃိသတးန့ၣ် အဝဲတဲဝဲဒၣ်နီၤ တချုးလၢအသံဘၣ်န့ၣ်နီၤ အဝဲတဲဒၣ်လၢ သးတအဲၣ်ဒိးလၢပှၤဃုထၢသးလီၢ်ဘၣ်မ့ၢ် သးလီၢ်တုၤလၢကီၢ်ခိၣ်ဆူညါတဂၤထီၣ်ဘၣ်မ့ၢ်နီၤ, အဲၣ်ဒိးစံးတၢ်န့ၣ်နီၤ သးမ့ၢ်သံဒၣ်လဲာ်နီၤ ကီၢ်ခိၣ်အသီမ့ၢ်တထီၣ်ဒံးဘၣ်န့ၣ်နီၤ သးတအဲၣ်ဒိးလၢပှၤကဃုထၢထီၣ်ဝဲဒၣ် ပှၤလၢသးလီၢ်ဘၣ်မ့ၢ်နီၤ, နာ်က့သ့ၣ်လီၤဂာ်ဝဲဒၣ်လၢနီၤ အဝဲန့ၣ် ကီၢ်ခိၣ် Donald Trump န့ၣ် ဃုထၢပာ်စၢၤဝဲဒၣ်အဝဲန့ၣ် စံၣ်ညီၣ်ကွီၢ်လၢတၢ်လီၢ်ဖိမ့ၢ်အိၣ်န့ၣ် ကမၤပှဲၤဝဲန့ၣ် ဃုထၢပာ်စၢၤဝဲလံနီၤ, အဃိသတးန့ၣ် တဲဝဲဒၣ်လၢ Republican သ့ၣ် မ့ၢ်အဲၣ်ဒိးဃုထၢဝဲဒၣ်ပှၤလၢအဝဲအခၢၣ်စးအီၤဒ်န့ၣ် ဘၣ်မၤဆိဝဲဒၣ်ခဲအံၤမ့ၢ်နီၤ, တချုးတၢ်ဃုထၢနီၤ, ဒီးမ့မ့ၢ်ဝဲဒၣ်လၢတၢ်ဃုထၢဝံၤအီၤဒ်န့ၣ်နီၤ တၢ်ဃုထၢအဆၢဟဲထီၣ်ဒ်လဲၣ် ပတသ့ၣ်ညါဘၣ်နီၤ, Biden ကနၢၤဧါ အဝဲန့ၣ် Trump ကနၢၤဧါ ပတသ့ၣ်ညါဘၣ်, ဘၣ်ဆၣ်ဒီးအဒိ Donald Trump မ့ၢ်နၢၤဘၣ် Donald Trump မ့ၢ်နၢၤဘၣ်ဖုးအီၤဒ်န့ၣ် အဝဲကဃုထၢထီၣ်ဝဲဒၣ် ပှၤလၢအဝဲန့ၣ် အယၢ်လီၤပာ်စၢၤဝဲနီၤ, မ့မ့ၢ်လၢ Joe Biden မ့ၢ်နၢၤဘၣ်ဖုးတၢ်ဃုထၢဒီး အဝဲကဃုထၢဒၣ်ပှၤသီလၢကမၤပှဲၤဝဲဒၣ်လီၤနီၤ, အဝဲန့ၣ်ဘၣ်ဃးဝဲဒၣ်လၢအဝဲန့ၣ် တနံၤညါအံၤ တၢ်သးအုးလၢကီၢ်အမဲရကၤနီၤ ဖိအါဂၤတဖၣ်နီၤ ပာ်ဖျါထီၣ်ဝဲဒၣ်နီၤ ခီဖျိလၢ စံၣ်ညီၣ်ကွီၢ်အဝဲန့ၣ် ပိာ်မုၣ်တဂၤအံၤ သးသမူဟးထီၣ်နီၤ, ဒီးအဝဲမ့ၢ်စ့ၢ်ကီးဒၣ်စံၣ်ညီၣ်ကွီၢ် လၢအပိာ်မုၣ်မ့ၢ်နီၤ ခံဂၤတဂၤလၢတၢ်ဃုထၢထီၣ်လၢအဝဲန့ၣ် ကွီၢ်ဘျီၣ်အဝဲန့ၣ်ထီကတၢၢ်မ့ၢ်နီၤ, နမ့ၢ်ကွၢ်လၢကီၢ်အမဲရကၤဝဲအံၤန့ၣ်နီၤ ပိာ်မုၣ်န့ၣ် တၢ်ခွဲးတၢ်ယာ်အိၣ်နီၤ အိၣ်ဒိၣ်န့ၢ်ဒံးပဝဲလၢကီၢ်အ့ရှၢတဖၣ်, ဘၣ်ဆၣ်ဒီးနမ့ၢ်ထိၣ်သတြီၤဝဲဒၣ်အ့ရှၢထံကီၢ်န့ၣ်နီၤ ပိာ်မုၣ်လၢအကဲကိတိာ်ခိၣ်ကျၢၢ် ပိာ်မုၣ်လၢအကဲ president သ့ၣ် အိၣ်ဖးအါညါနီၤ, ကီၢ်အမဲရကၤန့ၣ် တအိၣ်ကြီဘၣ်မ့ၢ်နီၤ, အဃိသတးန့ၣ်နီၤ အဝဲန့ၣ် ပကတဲဒ်လဲၣ်လၢပှၤပိာ်မုၣ်အကျါလၢအကဲဘၣ်ဝဲဒၣ် စံၣ်ညီၣ်ကွီၢ်လၢအဝဲန့ၣ်ဘျီၣ် အဝဲန့ၣ်ကွီၢ်ဘျီၣ်ထီကတၢၢ်န့ၣ် မ့ၢ်ဒၣ်ခံဂၤတဂၤမ့ၢ်နီၤ, ဒီးအဝဲသံဝဲဒၣ်လၢ cancer အဃိနီၤ, cancer တၢ်ဆါတခါအံၤန့ၣ် လီၤပျံၤလီၤဖုးဒိၣ်မးနီၤ, ယမ့ၢ်အိၣ်န့ၣ် ယဆိကမိၣ်ထီဘိလီၤ, ကစၢ်ယွၤထုးကွံာ်တၢ်မ့ၢ်သ့တခါန့ၣ် ထုးကွံာ် cancer မ့ၢ်နီၤ, ယတအဲၣ်ဒိးလၢပှၤဘၣ် cancer နီတဂၤဘၣ်မ့ၢ်နီၤ, လီၤပျံၤဒိၣ်မးဒီး ပတဲဒ်လဲၣ် ပှၤတသံဒံးဘၣ်န့ၣ် ပှၤဘၣ်တူၢ်ဘၣ်ဖးနးညါမ့ၢ်နီၤ, ခဲအဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ justice တဂၤအံၤနီၤ, သးသမူဟးထီၣ်ဂ့ၤ ဒီးပက break ဝဲဒၣ်ချ့ချ့ဖိ, ဒီးပကလဲၤဒၣ်တၢ်ကစီၣ်ဆူညါတခါဘၣ်ဃးဝဲဒၣ်လၢ Pakistan မ့ၢ်နီၤ, ပှၤမၤတရီတပါဝဲဒၣ်မိၢ်တဂၤအဂ့ၢ်မ့ၢ်နီၤ, အဃိသတးန့ၣ်နီၤ ခီဒိကနၣ်ဝဲဒၣ်တၢ်ကစီၣ်လၢဘၣ်ဃးဝဲဒၣ် Pakistan အဂ့ၢ်ကျိၤန့ၣ်တက့ၢ်နီၤ, သးပ့ၤနီၣ် subscribe ဒီး thumbs up ဒီးကွဲးလီၤ comment န့ၣ်တက့ၢ်နီၤ, bye bye.